ကဲ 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 ဂီၤလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြး တမူတကိးသ့ၣ်တၢ် တဂီၤညါအိၣ်ဒီးတၢ်ကစီၣ်တခါန့ၣ် ယဟံးန့ၢ်ဖျါလၢ ข่าวสดออนไลน์ တၢ်ကစီၣ်ပာ်ဖျါထီၣ်ဝဲဒၣ် ဘၣ်ဃးဒီးလၢ တၢ်ဟးလိာ်ကွဲအလီၢ်တတီၤ တမူတကိးသ့ၣ် အိၣ်ဝဲဒၣ်လၢ จังหวัดบึงกาฬ န့ၣ် သ့ၣ်ပှၢ်ကွဲမုာ်ဘၣ်ဝဲဒၣ် ပှၤလၢအဟးလိာ်ကွဲမုာ်သ့ၣ်တဖၣ်န့ၣ် นักท่องเที่ยว မ့ၢ်ယိၤတဲဝဲဒၣ် မၢလဲၤပလၢၢ် မၢလဲၤကွၢ်ဘၣ်ဃးဒီး တၢ်လီၤလိၢ်လီၤလးတခါ လၢအမ့ၢ်ဝဲဒၣ် ดวงตาพญานาคา พญานาคအမဲာ်သၣ်ချံန့ၣ် အအိၣ်ဝဲဒၣ်လၢဖူလၣ်ကါန့ၣ် လၢ จังหวัดบึงกาฬ န့ၣ် တမူတကိးသ့ၣ် ဒ်သိးလၢတၢ်ဂီၤတဘ့ၣ်လီၤ. နကွၢ်လီၤဂာ်ယၤ ယကွၢ်ဒုးလီၤဂာ်က့ၤနၤ တၢ်လၢ nature တၢ်ဘၣ်တ့န့ၣ် ယတဲနၤ အဂ့ၤအိၣ်ဒီးဒူၣ်ဒီထၢညါ ဘၣ်ဃးဒီးလၢ ထံလီၤဆူဧါ ဘၣ်ဃးဒီးလၢလၢၢ်ဧါ ဘၣ်ဃးဒီးလၢသ့ၣ်ထူၣ်ဧါ ယန့ၣ်မ့ၢ် အိၣ်ဒီးဒူၣ်ဒီထၢညါ အဂ့ၤဒီးဒူၣ်ဒီထၢညါ ဘၣ်ဃးဒီးလၢ nature တၢ်ဘၣ်တ့န့ၣ် ဒီးတၢ်တနံၤညါန့ၣ်ဒီး ข่าวสด ပာ်ဖျါထီၣ်ဝဲဒၣ်တၢ်ဂီၤတဘ့ၣ်န့ၣ် ယကွၢ်န့ၣ်ဒုးဂ့ၤမုာ်နီၤလီၤ. တဲဝဲဒၣ်လၢအကဲဝဲဒၣ် พญานาคအမဲာ်သၣ်ချံ ဒီးလီၤဂာ်ဘၣ်တၢ်တမူတကိးသ့ၣ် ဒ်သိးလၢနသုထံၣ်ဘၣ်န့ၣ်လီၤ. တမူတကိးသ့ၣ် ပကတဲဒ်လဲၣ်နီၤ တၢ်ကစီၣ်တခါအံၤန့ၣ် ข่าวสด န့ၣ် ပာ်ဖျါထီၣ်ဝဲဒၣ်န့ၣ် ခီဖျိလၢ အဝဲကဲတၢ်ဟးလိာ်ကွဲအလီၢ်မ့ၢ် ဒီးကဲဝဲဒၣ် သ့ၣ်ပှၢ်အတၢ်ဘိးဘၣ်သ့ၣ်ညါ တၢ်ဃိသတးဒီး ข่าวสด န့ၣ် အဝဲ เสนอ ဝဲဒၣ်နီၤ ပာ်ဖျါထီၣ်ဝဲဒၣ် ဒ်သိးလၢပှၤလၢအထံၣ်ဘၣ်တၢ်ကစီၣ်တခါအံၤန့ၣ်ဒီး ပှၤလၢအမ့ၢ်အဲၣ်ဒိးထံၣ်တၢ်လီၤလိၢ်လီၤလး တၢ်လီၤတိၢ်လီၤဆီန့ၣ်ဒီး လဲၤဟးသ့ တၢ်လီၢ်တၢ်ကျဲန့ၣ် အအိၣ်ဝဲဒၣ်လၢ အကိးဝဲဒၣ် บริเวณถ้ำนาคา လၢလ့တဖျၢၣ်လၢမ့ၢ်ဝဲဒၣ် ถ้ำนาคา အိၣ်ဝဲဒၣ်လၢ อุทยานแห่งชาติภูลังกา อำเภอบึงโขงหลง จังหวัดบึงกาฬ တမူတကိးသ့ၣ် บึงกาฬ န့ၣ် မ့ၢ်အိၣ်လၢပာ်လဲၣ်နၤ အအိၣ်လၢမ့ၢ် လၢအဘူးသးဒီး လါမး အဘူးလိာ်သးဒီး Cambodia လဲၣ်ဒုး ယတသ့ၣ်ညါဘၣ် ဘၣ်ဆၣ်နာ်က့ အအိၣ်လၢန့ၣ်တကပၤန့ၣ်လီၤ. တၢ်ကစီၣ်န့ၣ်တဲဝဲဒၣ်လၢ အကဲဝဲဒၣ်တၢ်ပူၤ အကဲဝဲဒၣ်တၢ်ပူၤ အတအဲၣ်ယီၤအါဘၣ်နီၤ တမ့ၢ်ခံမ့ၢ်လီၤ. ဒီး တၢ်မ့ၢ်စူၤလီၤန့ၣ် ထံန့ၣ်ကလဲၤနုာ်လၢတၢ်ပူၤ ယိၤတဲဝဲဒၣ်လၢ แอ่งน้ำ အမၤသးဒ်သိး အံၤမ့ၢ် ယဲတၢ်ပူၤကဲယဲ တၢ်လီၤဆၢညါကဲအံၤမ့ၢ် အမၤသးကဲန့ၣ်လီၤ. မူခိၣ်မ့ၢ်စူၤန့ၣ် ထံကလီၤလၢတၢ်ပူၤမ့ၢ်ဧါ, ထံမ့ၢ်လီၤလၢတၢ်ပူၤလီၤန့ၣ်ဒီး ပတဲတၢ်ဒိ မုၢ်မ့ၢ်ဟဲထီၣ်န့ၣ် နမ့ၢ်ကွၢ်လၢ ကဲအံၤမ့ၢ် နမ့ၢ်ကွၢ်လၢမုၢ်အတၢ်ဆဲးလီၤဘၣ်ထံတခါန့ၣ်န့ၣ် နကွၢ်လီၤဂာ် ဒ်သိးလၢတၢ်မဲာ်ချံပှၢ်တၢၢ်လီၤ. ဒ်သိးတၢ်ဂီၤတဘ့ၣ်န့ၣ်လီၤ တမူတကိးသ့ၣ် ဒီးတၢ်ကစီၣ်န့ၣ်တဲဝဲဒၣ်လၢ ပှၤလၢအအဲၣ်ဒိး ဖဲလဲၣ်တဂၤလဲၣ်မ့ၢ်ဘၣ်သးထံၣ်န့ၣ် အဝဲဒၣ်နကဘၣ်လဲၤလၢတၢ်စူၤခါ ဒ်သိးလၢတၢ်တလါညါအံၤန့ၣ် နီၢ်ကီၢ်န့ၣ် စးထီၣ်ဝဲဒၣ်လၢ พฤษภา တဲဝဲဒၣ်တုၤလၢ ตุลา အဝဲအံၤန့ၣ် สิงหา กันยา ตุลา အိၣ်တ့ၢ်ဒံးခံလါဒံး ပှၤလၢအဟးလိာ်ကွဲမုာ်သ့ၣ်တဖၣ်န့ၣ် လဲၤဟးကွၢ်ကီသ့ တမူတကိးသ့ၣ် ယဆိကမိၣ်သးလၢ บึงกาฬ ဒုးတမ့ၢ်ထဲလၢ အအိၣ်ထဲတၢ်တခါအံၤဘၣ်. บึงกาฬ ဒုး တၢ်ဟးလိာ်ကွဲလီၢ်တအိၣ်ဒံးဒီဒူၣ်ဒံး တမူတကိးလၢဟးမုာ်သ့ၣ်တဖၣ်န့ၣ် လဲၤဟးသ့ လၢ တမူတကိးလၢအိၣ်လၢယိၤကီၢ်ဧါ မ့တမ့ၢ်တမူတကိးလၢကီၢ်ချၢသ့ၣ်တဖၣ်န့ၣ်မး နသုမ့ၢ်ဟဲက့ၤဘၣ်ဒီး နသုမ့ၢ်ဘၣ်သးထံၣ်လၢနသုမဲာ်န့ၣ် နသုလဲၤဟးသ့လီၤ. အတယံၤဘၣ်. ဒီးယဆိကမိၣ်သးပှၤလၢအအိၣ်လၢ จังหวัดตาก ပူၤလၢ မဲဆီးတဖှ့ၣ်တဖှီၣ်အံၤန့ၣ်ဒီး ပှၤလၢအကဲ รถตู้ သ့ၣ်တဖၣ်န့ၣ်မး အလဲၤဆှၢနၤသ့လီၤ. အဝဲန့ၣ်မ့ၢ်ဝဲဒၣ် ယိၤတဲဝဲဒၣ် ความสวยงามของธรรมชาติ ယကွၢ်တဂ့ၤဘၣ်တၢၢ်လီၤ. ဘၣ်ဆၣ်သနာ်က့ ယဟးတမုာ်ဘၣ်. ယကွၢ်လၢတၢ်ဂီၤယဲန့ၣ်ဘၣ်လံ. OK အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်လၢမုၢ်တဂီၤညါအံၤ တၢ်ဘျုး.